ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, အဝဲ တၢ်ကစီၣ်လၢပအဲၣ်ဒိးတဲဒီးပအဲၣ်ဒိးဒုးသ့ၣ်ညါသု ပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါ လၢတဟါညါန့ၣ် တမ့ၢ်ဝဲဒၣ်တၢ်လၢလီၤတိၢ်လီၤဆီဘၣ်. မ့ၢ်ဒၣ်သုးက့သၢအတၢ်ဒုးအကစီၣ်တခါ, ဒီးအဝဲန့ၣ်သုးခိၣ်စ့ဝါ အတၢ်ပာ်သူၣ်ပာ်သးဖဲအထံၣ်လိာ်အသးဒီး အဝဲန့ၣ် NUG ပှၤပၢၢ်ဆၢတၢ်အခိၣ်မ့ၢ်နီၤ, လၢအဝဲန့ၣ် ကလုာ်ဒူၣ်ဖိ ဒီးအဝဲန့ၣ်ပယီၤသ့ၣ်တဖၣ် အဘၢၣ်စၢၤအဆၢကတီၢ်န့ၣ်လီၤ. တၢ်လၢယအဲၣ်ဒိးတဲတခီန့ၣ် အဝဲဘၣ်ဃးဒီးသုးက့သၢ အတၢ်ဒုးတၢ်ကစီၣ်န့ၣ် တၢ်ဒုးဒီးပှၤကိးဂၤဒဲးသ့ၣ်ညါလီၤ. နာ်က့န့ၣ် တၢ်ဒုးကဲထီၣ်ဒ်လဲၣ်ဒီးပှၤကိးဂၤဒဲးကသ့ၣ်ညါလီၤ. နာ်က့ကသ့ၣ်ညါတၢ်ကစီၣ်လၢအ detail ဒီးအလီၤတိၢ်လီၤဆီဒီးဘၣ်သ့ၣ်လၢတအိၣ်ဘၣ်. ဘၣ်မနုၤလဲၣ်န့ၣ် အဝဲပှၤဘၣ်မူဘၣ်ဒါသ့ၣ်တဖၣ် ပ့ၢ်ဝဲဒၣ်တၢ်ကစီၣ်ဒ်အဝဲန့ၣ်န့ၣ် တၢ်ဒုးတၢ်ယၤ ခဲအံၤတဝံၤတတ့ၢ်ဒံးဘၣ်အဃိသတးန့ၣ်န့ၣ် အဝဲပှၤပ့ၢ်တၢ်ကစီၣ်လီၤ. ဘၣ်ဆၣ်နာ်က့န့ၣ် ခီဖျိလၢအဝဲန့ၣ်န့ၣ် ပှၤတနီၤနီၤ ဟံးန့ၢ်ဝဲဒၣ်တၢ်ဂီၤဒီးတီၣ်ထီၣ်ဝဲဒၣ်အဃိသတးန့ၣ် ယထံၣ်ဘၣ်လၢ KIC ဒီးကွဲးလီၤဝဲစ့ၢ်ကီး People's Spring ဒီး ကွဲးလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်အလီၤတံၢ်လီၤဆဲးန့ၣ် မတၤတဂၤမးအတဲဝဲတဘၣ်ဘၣ်, မတၤတဂၤမးတသ့ၣ်ညါလီၤတံၢ်လီၤဆဲးဘၣ်. ဘၣ်ဆၣ်နာ်က့န့ၣ် ယဲယအဲၣ်ဒိးတဲအီၤတခီဒုးမ့ၢ်ဒၣ်ဝဲ လၢအဝဲန့ၣ်ပှၤသူၣ်က့သးပှၢ်တနီၤနီၤ ဒုးသ့ၣ်ညါပှၤလၢပကတဲန့ၣ်န့ၣ် လၢ တမ့ၢ်လၢကဟးထီၣ်ဒီးတၢ်ဂီၤတၢ်ဖီၣ်လီၤတိၢ်လီၤဆီဘၣ်အဃိသတးဒီး ပဒုးသ့ၣ်ညါက့ၤဝဲ ပုၢ်ဝဲၢ်နီၢ်ကၠီမိၢ်ပၢ်သရၣ်သမါသ့ၣ်တဖၣ်လီၤ. တၢ်ဒုးတၢ်ယၤ စးထီၣ်လၢအဝဲန့ၣ် December 27 သီ ပယီၤန့ၣ် အဝဲ ခီဖျိလၢအဝဲန့ၣ်န့ၣ် ခီဖျိလၢပဲနဲၣ်ကိ ဒီးနါသၣ်ကွ့ အဘၢၣ်စၢၤဒီးလၢၢ်ဒိၣ်အဘၢၣ်စၢၤန့ၣ် မ့ၢ်တၢ်လီၢ်လၢအရ့ဒိၣ်ကတၢၢ်လၢအဝဲသ့ၣ်တဖၣ်ကဘၣ်ဆှၢဒီးတၢ်အီၣ်တၢ်အီ ဒီးတၢ်ဝံတၢ်စူၣ်တဖၣ်ဆူအဝဲန့ၣ်သုးက့ယဲၢ်န့ၣ်လီၤ. သုးက့ယဲၢ် သုးက့သၢ ဒီးလၢတုၤလၢဃိာ်လိာ်ကျိအနံၤဒ်သိးပကတဲအိၣ်လၢ အဝဲန့ၣ်ချၢၣ်ပၢၢ်မ့ၢ်ဂ့ၤ, ဒီးအဝဲန့ၣ် ကီၢ်ဝဲၤကၠိမ့ၢ်ဂ့ၤ, ဒီးအိၣ်ဝဲဒၣ်ဒ်သိး ပျီကးမုၢ်သ့ၣ်တဖၣ်န့ၣ် မ့ၢ်တၢ်လၢ တၢ်ဂ့ၢ်လၢအရ့ဒိၣ်အဃိသတးန့ၣ် အဝဲကဘၣ်ဆှၢထီၣ်ဝဲ, ဒီးအဝဲသ့ၣ်တဖၣ်န့ၣ် စးထီၣ်တၢ်ဒုးတၢ်ယၤန့ၣ်လီၤ. စးထီၣ်အသးန့ၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ်ဒီး ပထံၣ်ဘၣ်လၢသုးသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးန့ၣ် တမ့ၢ်ထဲသုးက့သၢယံၤဘၣ် လၢသုးက့ဂုၤဂၤစ့ၢ်ကီးဒီး ကပာ်ဃုာ်ပာ်ဂီၢ်ဝဲဒၣ် လၢတၢ်ဒီသဒၢထံဖိကီၢ်ဖိကမျၢၢ်အဂီၢ်ဒီး PDF စ့ၢ်ကီးန့ၣ် ကပာ်ဃုာ်ဒၣ်န့ၣ်လီၤ. ဒီးဖဲန့ၣ်အခါန့ၣ် တၢ်ဒုးန့ၣ် ယံာ်ဝဲဒၣ်တဘျုးသီဒီး တုၤလၢခဲအံၤန့ၣ် တၢ်ဒုးန့ၣ် တဝံၤတတ့ၢ်ဒံးဘၣ်. ဒီးပကတဲအီၤလၢ detail ဒီး ပတဲတသ့စ့ၢ်ကီးဘၣ်. ဖဲ December ဘူးကလၢာ်ဒီး January အဝဲန့ၣ် အသီ 10 အဘၢၣ်စၢၤန့ၣ် တၢ်ဒုးတၢ်ယၤန့ၣ် ပယီၤသုးသ့ၣ်တဖၣ်န့ၣ် ဟဲခးတၢ်လၢကဘီယူၤဒိၣ်ဒိၣ်မုၢ်မုၢ်, ဒီးတကးဒံးဘၣ်န့ၣ် သိစ့ၢ်ကီးဒီးတၢ်စုကဝဲၤ သိစ့ၢ်ကီးဒီးတၢ်စုကဝဲၤဖးဒိၣ်လၢအဝဲန့ၣ် ခးဝဲဒၣ်လၢမုၢ်ဆါဆဲးလၢမုၢ်နၤ ပမ့ၢ်အိၣ်လၢသုးက့ယဲၢ်စ့ၢ်ကီးန့ၣ် ပနၢ်ဟူဘၣ်ဝဲဒၣ်တလီၢ်လီၢ်န့ၣ်လီၤ. ဒီးတၢ်ကစီၣ်သ့ၣ်တဖၣ်န့ၣ် အဝဲ တဟးထီၣ်ဘၣ် ဘၣ်ဆၣ်န့ၣ် ခီဖျိလၢပှၤပ့ၢ်အီၤဒီးတၢ်ဘၣ်ဒိဘၣ်ထံးန့ၣ် အိၣ်စ့ၢ်ကီးတစဲးတမှဲး, ဘၣ်ဆၣ်နာ်က့န့ၣ် ပသ့ၣ်ညါလီၤတံၢ်လီၤဆဲးတခါလၢဒုၣ်ဒါန့ၣ် အဝဲဟးထီၣ်ဝဲဒၣ်လၢဝ့ၢ်ပူၤဒီးကဟဲထီၣ်ဝဲဒၣ်ဆူ ကစၢၢ်ခိၣ်အဂီၢ်န့ၣ် ဟဲန့ၣ်တၢ်ဘၣ်ဒိဘၣ်ထံး အိၣ်ဖးအါညါ, တၢ်ဘၣ်ဒိဘၣ်ထံး အိၣ်ဒုးတုၤဒၣ်လဲာ်လၢပတဲန့ၣ် တၢ်ကစီၣ်ပူၤန့ၣ် အဝဲဖျါစ့ၢ်ကီးဝဲဒၣ် ဒီးအိၣ်စ့ၢ်ကီးဝဲဒၣ်ဒီး အဝဲပကတဲတၢ်သံတၢ်ပှၢ်သ့ၣ်တဖၣ် ပှၤပာ်လီၤန့ၣ် အိၣ်စ့ၢ်ကီးဒီးပှၤမၤဟးဂီၤကါသ့ၣ်တဖၣ်န့ၣ် တၢ်ဂီၤမူစ့ၢ်ကီးန့ၣ် ပှၤအိၣ်ဝဲဒၣ်တကဲတမှဲလီၤမ့ၢ်နီၤ, တမ့ၢ်လၢပှၤကမၤဖျါအီၤခဲလၢာ်ခဲဆ့ဒံးဘၣ်. နာ်က့န့ၣ် လၢအစရီလီၤတံၢ်လီၤဆဲးန့ၣ် ပယီၤလၢဟဲထူဝဲဒၣ်သုးကျိၤန့ၣ် ဟဲဝဲဒၣ်ပှၤဆံးအါလဲၣ်န့ၣ် ဟဲဝဲဒၣ်ပှၤ 200 မ့ၢ်နီၤ, ဟးထီၣ်ဝဲဒၣ်ပှၤ 200 လၢကဟဲတူၢ်ဖျိဝဲဒၣ်ကျဲဒီးကဟဲသိၣ်ထီၣ်ဝဲဒၣ် ပကတဲကမၤဟးဂီၤက့ၤဝဲဒၣ်တိၤဖီသ့ၣ်တဖၣ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ဟဲဝဲဒၣ်ပှၤ 200, ဖဲဟဲဝဲဒၣ်ပှၤ 200 န့ၣ် ပထံၣ်ဘၣ်လၢထီၣ်ဝဲတန့ၢ်ဘၣ်အမဲာ်ညါန့ၣ် ကဘၣ်က့ၤဆိးဂၤလီၢ်ခံ, ဒီးက့ၤဆိးဂၤလီၢ်ခံဒီး အဝဲန့ၣ်န့ၣ် ပထံၣ်ဘၣ်လၢ အဝဲတၢ်သံတၢ်ပှၢ်န့ၣ်အိၣ်ဒီးထၢလီၤ. ဒီးလၢတၢ်ဟဲဆိးဂၤခံန့ၣ် အဝဲလၢတၢ်ကစီၣ်ပူၤန့ၣ် ပာ်ဖျါတၢ်ကစီၣ်ဒီး ဒ်သိးပှၤဒိဘိဒီးအိၣ်မး နာ်က့ခီဖျိလၢအဝဲတၢ်ကစီၣ် တဟးထီၣ်ဒံးဘၣ် ပှၤဘၣ်မူဘၣ်ဒါသ့ၣ်တဖၣ် ဟ့ၣ်အခွဲးဒံးဘၣ်အဃိသတးန့ၣ်န့ၣ် ပပာ်ဖျါအီၤတသ့ဘၣ်မး ပအဲၣ်ဒိးတဲန့ၣ် ဝဲပပာ်ဖျါအီၤန့ၣ် ခီဖျိလၢအဝဲန့ၣ်န့ၣ် လၢပယီၤအ media ပူၤသ့ၣ်တဖၣ် ဒီး KIC အ media ပူၤသ့ၣ်တဖၣ် ဟးထီၣ်အဃိသတးဒီး ပ အဲၣ်ဒိးတဲဖျါ ဒီးဒုးသ့ၣ်ညါန့ၣ်လီၤ. ဒီးလၢတၢ်ဒုးတၢ်ယၤရဲၣ်ကျဲၤဝဲတဘျီန့ၣ် ပယီၤဟဲဝဲဒၣ်တၢတၢတဝီန့ၣ် အဝဲသုးကျိၤန့ၣ် ပှၤ 200 မ့ၢ်နီၤ, နာ်က့က့ၤလီၤကဒါက့ၤန့ၣ် အိၣ်ဝဲဒၣ်ပှၤ ခီပညီန့ၣ် ပှၤ 60 ဖဲန့ၣ်လီၤမ့ၢ်နီၤ, က့ၤလီၤဝဲ 60 ဒီး 40 ဘၣ်ကၠီဒီးတၢ်ဘၣ်ဒိဘၣ်ထံးန့ၣ် အိၣ်စ့ၢ်ကီးဝဲဒၣ်. ဒီးတကးဒံးဘၣ်န့ၣ် ပထံၣ်ဘၣ်လၢ တကတီၢ်ဃီန့ၣ် အဝဲ ပထံၣ်ဘၣ်လၢပယီၤကါသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ် ဒီးပှၤဒိအီၤန့ၣ် တၢ်ဂီၤန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးကါဃီန့ၣ် ဟးဂီၤဝဲဒၣ်ခဲလၢာ်န့ၣ် အဝဲကါခဲလၢာ်န့ၣ် ကါသၢခိၣ်, ဒီးသၢခိၣ်လွံၢ်ခိၣ်ဒုးသ့ၣ်ညါအီၤန့ၣ် ပှၤကချုးအီၤပှဲၤန့ၣ်လီၤ. ဒီးလၢကါသၢခိၣ်လွံၢ်ခိၣ်အမဲာ်ညါန့ၣ် ပာ်ဃုာ်ဝဲဒၣ်ဒီးပယီၤကါထါဒီခိၣ် လၢအပှ့ၤဝဲဒၣ်လၢထံဂုၤကီၢ်ဂၤအအိၣ် ပှၤကိးလၢသးယဲၢ်ကါ သ့ၣ်တဖၣ်န့ၣ် ပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လီၤတံၢ်လီၤဆဲးလၢ KNDO အတၢ် KNDO ဒီး KNLA ဒီး PDF ဒီးသုးက့အဂုၤအဂၤပာ်ဖှိၣ်မၤသကိး လၢတၢ်ဒုးတၢ်ယၤတဘျီဝဲန့ၣ်လီၤ. ဒီးပထံၣ်ဘၣ်လီၤ ပှၤကညီသံလၢကျဲပူၤန့ၣ် ရဲၣ်လီၤအသးတဂၤတဂၤ, တၢ်ဒုးတၢ်ယၤကဲထီၣ်အသးန့ၣ်မ့ၢ်ဝဲဒၣ်ဖဲလၢၢ်ဒိၣ် ညီလ့ဘ့ၣ်အဘၢၣ်စၢၤ ဖဲပကတဲလၢပဲနဲၣ်ကိမ့ၢ်ဂ့ၤ ဒီးအဝဲန့ၣ်န့ၣ် တၢ်ဘၢၣ်ခိၣ်ဘၢၣ်စၢၤသ့ၣ်တဖၣ်န့ၣ်မ့ၢ်နီၤ, ကါကျဲလၢဟးထီၣ်လၢညီလ့ဘ့ၣ်ဒီး က့ၤကီးပဲနဲၣ်ကိဒီး ကဟဲနုာ်လီၤဆူ နါသၣ်ကွ့, နါသၣ်ကွ့ဘၣ်ဒီးဆူအဝဲန့ၣ် ပကတဲလၢၢ်ဒိၣ် တၢ်ဘၢၣ်စၢၤ ဘၣ်ဆၣ်နာ်ဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် တိဖီသ့ၣ်တဖၣ်န့ၣ် တၢ်မၤဟးဂီၤအီၤလၢာ်လံဘျ့ကလ့ၢ်လီၤ. ဒီးအဝဲသ့ၣ်တဖၣ်န့ၣ် ခဲအံၤန့ၣ် ကျဲးစၢးဝဲဖဲလၢကဘၣ်ဟဲ သိၣ်ထီၣ်ကဒါက့ၤဝဲဒၣ် အတိအဖီဒ်သိးအတၢ်လ့ၣ်လိၤက့ၤထီၣ်ကန့ၢ်အဂီၢ်, ဒီးတၢ်လ့ၣ်လိၤက့ၤထီၣ် ကရှဲကပျီလၢအဝဲသ့ၣ်တဖၣ်အဂီၢ်န့ၣ် အဝဲဂုာ်ကျဲးစၢးဝဲဒၣ် သပှၢ်ပှၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ တၢ်အိၣ်သးခဲအံၤလၢသုးက့သၢန့ၣ်လီၤ. ဒီးဆူညါတခါ ခဲအံၤန့ၣ် ပယီၤန့ၣ်လၢသုးက့သၢဟီၣ်ကဝီၤလီၤဆီဒၣ်တၢ်လၢ ပကတဲ ဒ်သိးသုးက့ခံဟီၣ်ကဝီၤပၤ သုးက့သၢဟီၣ်ကဝီၤပၤ ဒ်သိးအဝဲန့ၣ် ဖးဒိၣ်ပျီမ့ၢ်ဂ့ၤ တၢ်လီၢ်မ့ၢ်ဂ့ၤသ့ၣ်တဖၣ်န့ၣ် ဆၢကတီၢ်ခဲအံၤန့ၣ် ပယီၤန့ၣ်ထၢဆူၣ်သုးလီၤ. ထၢဆူၣ်သုးန့ၣ် ပှၤကညီလၢတဂၤလၢအမ့ၢ်တလဲၤဘၣ်ဖုသုး မ့ၢ်တမၤဖုတလးဘၣ်ထွဲဒီး အဝဲန့ၣ် ပယီၤပဒိၣ်န့ၣ် ပယီၤသုးမီၤစိရိၤမ့ၢ်နီၤ အဝဲန့ၣ်တၢ်ကဟံးနၢ်ရ့ ဒီးတကးဒံးဘၣ်န့ၣ် တၢ်ကဘၣ်ဟံးဝဲဒၣ်စ့အီၣ်လိာ် နီၢ်တဂၤန့ၣ်ထဲလဲၣ် နီၢ်တဂၤန့ၣ်ထဲလဲၣ်န့ၣ် အဝဲန့ၣ် တၢ်ပာ်ပနီၣ် အဃိသတးန့ၣ်ခဲအံၤန့ၣ် ထၢသုးထၢသံၣ်သ့ၣ်တဖၣ်န့ၣ် ခီပညီန့ၣ် ပယီၤသ့ၣ်တဖၣ်န့ၣ် အဝဲထၢသုးဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ် ပထံၣ်ဘၣ်လၢ CDM တဂၤန့ၣ် တဲစ့ၢ်ကီးဝဲဒၣ် ဒ်သိးလၢအဝဲန့ၣ်န့ၣ် အထူဝဲဒၣ်လဲမးဒီးပယီၤ မဟာမိတ်သၢဖှဲၣ်န့ၣ် တမ့ၢ်တၢ်နီတမံၤဘၣ်. မ့ၢ်ဒၣ်ဒ်သိးလၢအဝဲ စစ်ဌာနချုပ် သ့ၣ်တဖၣ်န့ၣ် သုတလီၤကွံာ်တဆီကွံာ်တဆီ တဆီကွံာ်တဆီဒီးတုၤလၢပံာ်အိၣ်လွံၢ်တဂ့ၤအဂီၢ်န့ၣ် အဝဲဃ့ပတုာ်ဝဲဒၣ်တၢ်ခး ဒ်သိးအဝဲန့ၣ်ကကတီၤအသး ဒီးကမၤဝဲဒၣ်ခးစ့အဂီၢ်န့ၣ်လီၤ. အဃိသတးန့ၣ် ဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ မြောက်ပိုင်းမဟာမိတ် ပတုာ်ဝဲဒၣ်တၢ်ခးအဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ပကတဲယၤလဲၣ်နီၤ အဝဲသ့ၣ်တဖၣ်န့ၣ် ကတီၤထီၣ်အသး ဒီးထၢအါထီၣ်က့ၤဝဲဒၣ်အသုးမုၢ်သံၣ်ဘိ ဒီးထၢအါထီၣ်က့ၤဝဲဒၣ် အတၢ် ပကတဲလဲၣ် ထၢအါထီၣ်က့ၤဝဲဒၣ် ဒ်သိးပှၤဂံၢ်ဘါသ့ၣ်တဖၣ် ဒ်သိးကမၤပှဲၤ မၤဘၣ်က့ၤဝဲဒၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီး တၢ်ဂ့ၢ်တၢ်ကျိၤတခါလၢအဘၣ်ထွဲဘၣ်ဃးဒီး သုးက့သၢတၢ်အိၣ်သး ဒီးအဝဲန့ၣ်န့ၣ် တၢ်ဘၣ်ကွၢ်ဆၢၣ်မဲာ် လၢဒုၣ်ဒါသ့ၣ်တဖၣ်မၤဝဲဒီးဟူးဂဲၤဝဲဒၣ် ဒ်သိးကမၤသဘှံးကွံာ်ဝဲဒၣ်ကညီတၢ်ပၢၢ်ဆၢ ဒ်သိးကမၤသဘှံးကွံာ်ဝဲဒၣ်ကညီ တၢ်ပၢၢ်ဆၢတကးဒံးဘၣ်လၢပယီၤတၢ်ပၢၢ်ဆၢစ့ၢ်ကီး ဒီးကလုာ်ဒူၣ်ဂၤတၢ်ပၢၢ်ဆၢစ့ၢ်ကီးန့ၣ် မ့ၢ်ဝဲဒၣ်တၢ်အိၣ်ကတဲာ်ကတီၤသး ဒီးမ့ၢ်စ့ၢ်ကီးဝဲဒၣ်တကတီၢ်ဃီန့ၣ် မ့ၢ်စ့ၢ်ကီးဝဲဒၣ်တၢ်တခါလၢ အဟံးန့ၢ်ဝဲ ခီပညီဟံးန့ၢ်ဝဲတၢ်ဆၢကတီၢ်လၢ ကမၤသဘှံးကွံာ်ဝဲဒၣ်တၢ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးဒုးသ့ၣ်ညါ ဒီးပအဲၣ်ဒိးတဲအီၤဒ်န့ၣ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ဆူညါတခါယအဲၣ်ဒိးတဲအါထီၣ်က့ၤဘၣ်ဃးလၢသုးက့ဃုတၢ်ဂ့ၢ်တၢ်ကျိၤ တနံၤညါအံၤထံၣ်ဝဲဒၣ်လၢအဝဲန့ၣ် NUG မ့ၢ်နီၤ NUG အပှၤဘၣ်မူဘၣ်ဒါ ဒီးအဝဲန့ၣ် ဘၣ်ဃးလၢကးကွဲးယံ ဘၣ်ဃးလၢတၢ်ဒီသဒၢဝဲၤကျိၤခိၣ်နၢ်သ့ၣ်တဖၣ် လဲၤထံၣ်လိာ်သးဒီး အဝဲန့ၣ်သုးခွဲးစ့ဝါ လဲၤထံၣ်လိာ်သးဒီးသုးခွဲးစ့ဝါ ဘၣ်ဃးလၢဆီနခွါန့ၣ် အဝဲတဲဝဲဒၣ်ဒ်လဲၣ်န့ၣ် အဝဲန့ၣ် ဘၣ်ဃးလၢဆီနခွါအတၢ်ဂ့ၢ်တၢ်ကျိၤ ဒီးအဝဲန့ၣ်ဆီနခွါအတၢ်ဂ့ၢ်တၢ်ကျိၤ ဒီးပယီၤလၢဟဲအိၣ်ထီၣ်ခဲအံၤသ့ၣ်တဖၣ်န့ၣ် အဝဲန့ၣ်န့ၣ် ပကတဲပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် ခဲအံၤန့ၣ် မ့ၢ်လဲၤနုာ်လီၤဒုးက့ၤဝဲဒၣ် မ့ၢ်လဲၤထီၣ်ဆံးက့ၤဝဲဒၣ်န့ၣ် အဆံးမ့ၢ်ယွံ ခီပညီတၢခံသၢန့ၣ် တရူးတၢ်ဆၢကတီၢ်မး နုာ်လီၤဟံးက့ၤဝဲဒၣ် န့ၢ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဒီးတၢ်ဒုးသ့ၣ်ညါဘၣ်က့ၤ ပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်လီၢ်ယံၤသ့ၣ်တဖၣ်, နတၢ်ဂ့ၢ်တၢ်ကျိၤသ့ၣ်တဖၣ်ခဲလၢာ်န့ၣ် အိၣ်ဒီးလၢပယီၤကျိာ်အိၣ်လၢာ်လံ. ဒ်မ့ၢ်ကညီစှီၤတဂၤအသိး ဒီးကညီဖိတဂၤအသိး, ဒီးစံးဘျုးဘၣ်ပုၢ်ဝဲၢ်လၢအဟ့ၣ်ဂံၢ်ဘါယၤလၢ ကွၢ်ယဲယတၢ်မ့ၢ်ဂ့ၤ, ဟ့ၣ်ဂံၢ်ဘါယၤလၢ share လၢယမ့ၢ်ဂ့ၤန့ၣ်, အဝဲစံးဘျုးဘၣ်အီၤကိးဂၤဒဲးန့ၣ်လီၤ. အဃိသတးမ်တၢ်ထံတၢ်တီ ကစၢ်ယွၤကအိၣ်ဒီးသု, တၢ်သးဝံၣ်အပူၤကအိၣ်ဒီးသု, ကိးဂၤဒဲးန့ၣ်မ့ၢ်ဝဲဒၣ်ယတၢ်ဆၢဂ့ၤဆၢမုၢ်လၢ် လၢနံၣ်သီလါသီန့ၣ်လီၤ. တၢ်ဘျုး.